Hello, စးထီၣ်သးလံနီၤ, ဂီၤလၢအဂ့ၤကိးဂၤဒဲး, ဒီပုၢ်ဝဲၢ်ကိးဂၤဒဲး ဂီၤလၢအဂ့ၤ, တဂီၤညါအံၤ, လၢယဟဲကိးလီၤတၢ် ယဟဲအိးထီၣ် live အံၤန့ၣ် တမ့ၢ်လၢယကစၢ်အဂီၢ်ဘၣ်. ကစၢ်ယွၤအမၢယၤအဃိန့ၣ် ယဟဲလီၤဃီၤလီၤနီၤ. ယစံးဘျုးကစၢ်ယွၤလၢကစၢ်ယွၤဒုးနဲၣ်ဖျါယၤတၢ်လီၤလိၢ်လီၤလးဒီးယစံးဘျုးကစၢ်ယွၤ, လၢတဂီၤညါအံၤ တၢ်လၢယကတဲသ့ၣ်တဖၣ်အံၤ ယအဲၣ်ဒိးဖးဖျါထီၣ်ဝဲလံာ်စီဆှံတဆၢ, ယကဖးထီၣ်ဆိလၢယိၤ ဝံၤမးဘျီ ယကဖးထီၣ်က့ၤလၢပှၤကညီနီၤ. 2 เปโตรบทที่ 3 ข้อที่ 9 องค์พระผู้เป็นเจ้าไม่ได้ทรงเฉื่อยช้าในเรื่องพันธสัญญาของพระองค์ ตามที่บางคนคิดนั้น แต่ทรงอดทนกับพวกท่าน พระองค์ไม่ทรงประสงค์ให้ใครพินาศ แต่ทรงประสงค์ให้ทุกคนกลับใจใหม่ ယကဖးလၢပှၤကညီကျိာ် 2 ပ့းတရူး ဆၢဒိၣ် 3 အဆၢဖိ 9, ကစၢ်တမၤယံာ်မၤနီၢ်လၢ တမၤယံာ်မၤနီၢ် တၢ်လၢအတၢ်စံးပာ်အဂ့ၢ်အကျိၤ, ဒီးပှၤကညီတနီၤနီၤပာ်တၢ်မၤယံာ်မၤနီၢ်အသးန့ၣ်ဘၣ်. မ့မ့ၢ်အဝံသးစူၤအသးဃဲးဃဲးအဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤသးလီၤ. တဂီၤညါအံၤန့ၣ် ယကတဲတၢ်ဂ့ၢ်သၢထံၣ်လၢယကဟဲတဲနၤန့ၣ်, တမ့ၢ်လၢယကစၢ်အဂီၢ်ဘၣ်, ယအဲၣ်ဒိးတဲနသုလီၤ. ကစၢ်ယွၤဟ့ၣ်ယၤတၢ်ကတိၤဒီးတၢ်သံကွၢ်လၢယကဟဲသံကွၢ်နသု, မၤလီၤတံၢ်က့ၤပတၢ်အိၣ်မူ, တယံာ်ဘၣ်န့ၣ် ကစၢ်ယ့ၣ်ၡူးခရံာ်ကဟဲက့ၤ. ယမံမီၢ်တၢ်တကးဘၣ်, ဒီးယနၢ်ဟူတၢ်တကးဘၣ်, တုၤဒၣ်လဲာ်တဂီၤညါအံၤ နီၢ်နီၢ်န့ၣ် ယတပာ်သးလၢယကဟဲတဲဘၣ်, ဒီးယပာ်သးလၢတၢ်ဝဲအံၤန့ၣ် ကစၢ်ယွၤတဲလၢယဂီၢ်လီၤ. ယတဲလီၤလၢ Zoom ဘၣ်ဖျၢၣ်ဖျၢၣ်လီၤ. န့ၣ်ယတတဲဘၣ်, ယပာ်သးဆိကမိၣ်ယတတဲဘၣ်, ဘၣ်ဆၣ်သနာ်က့ ဖဲမုၢ်ကၢအံၤန့ၣ် ကစၢ်ယွၤထိၣ်ဟူးထိၣ်ဂဲၤယသး, မ်ယ post လီၤလၢ Facebook ပူၤ, ဒီးယ post လီၤန့ၣ် အကဲတၢ်ကတိၤလၢယိၤကျိာ် တၢ်သံကွၢ်အဃိသတးန့ၣ်, ယကဟဲတဲပၠးလၢယပှၤကလုာ်ပှၤကညီသ့ၣ်တဖၣ် တၢ်လၢကစၢ်ယွၤသံကွၢ်ပှၤတဂီၤညါအံၤန့ၣ်, ကစၢ်ယွၤသံကွၢ်နၤဒီးယၤ, ကစၢ်ယ့ၣ်ၡူးခရံာ်မ့ၢ်ဟဲတနံၤညါအံၤန့ၣ် မ့ၢ်န ready လံဧါ. ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤတနံၤညါအံၤန့ၣ် မ့ၢ်န ready လံဧါ. တၢနီၤ, ကစၢ်ယွၤသံကွၢ်ပှၤကိးဂၤဒဲးနီၤ, တမ့ၢ်ထဲသံကွၢ်ယၤတဂၤဘၣ်, သံကွၢ်နၤစ့ၢ်ကီး. ဒီးခံန့ၣ်, အိၣ်ကတဲာ်ကတီၤသးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီနီၤ, အိၣ်ကတဲာ်ကတီၤသးလၢကစၢ်ယ့ၣ်ၡူးခရံာ်အတၢ်ဟဲက့ၤခံဘျီတဘျီ. ဒီပုၢ်ဝဲၢ်သ့ၣ်ဧၢ, လံာ်စီဆှံဘၣ်တၢ်ပာ်ဖျါထီၣ်န့ၢ်ပှၤလၢမးသဲဆၢဒိၣ် 24 ပူၤ တၢ်သ့ၣ်တဖၣ်လၢကစၢ်ယ့ၣ်ၡူးခရံာ်အပျဲၢ်သ့ၣ်တဖၣ်သံကွၢ်ဝဲ ကစၢ်ယ့ၣ်ၡူးခရံာ်လၢ တဲဘၣ်ပှၤလၢမနုၤကမၤအသးလဲၣ်, ဖဲကၠိခံ နကဟဲက့ၤကဒါခံဘျီတဘျီန့ၣ် တဲဘၣ်ပှၤ. နမ့ၢ်ဖးလၢမးသဲဆၢဒိၣ် 24 န့ၣ် ဒီးပကထံၣ်န့ၢ်ဖဲန့ၣ်, အဃိသတးန့ၣ် ယတဖးဘၣ်, ယတတဲဘၣ်, ယအဲၣ်ဒိးလၢနဒီပုၢ်ဝဲၢ်သ့ၣ်တဖၣ်ဖး, ဒီးယအဲၣ်ဒိးလၢနသုကဃုသ့ၣ်ညါ, ဖးအီၤ, ကစၢ်ယွၤကလီၣ်ဖျါထီၣ်န့ၢ်နၤ. တၢ်လၢပမဲာ်ချံတထံၣ်ဘၣ် ပနၢ်တနၢ်ဟူဘၣ်န့ၣ် ကစၢ်ယွၤပာ်ဃာ်န့ၢ်ပှၤလၢကစၢ်ယွၤအဲၣ်ဝဲသ့ၣ်တဖၣ် ပှၤလၢအဲၣ်ကစၢ်ယွၤသ့ၣ်တဖၣ်ခဲလၢာ်န့ၣ် ကစၢ်ယွၤကဒုးလီၣ်ဖျါန့ၢ်, ဒ်ကစၢ်ယွၤလီၣ်ဖျါထီၣ်န့ၢ်ဝဲဝံၤ, ဒ်ကစၢ်ယွၤလီၣ်ဖျါထီၣ်န့ၢ်ဝဲ စီၤအၤဘြၤဟၣ် လၢမုၢ်စိဒိကမိရၤလၢ, စိဒိကမိရၤလၢတချုးလၢ မ့ၣ်အူဟဲလီၤအူအီၣ်တၢ်ဒံးဘၣ်န့ၣ် ကစၢ်ယွၤလီၣ်ဖျါထီၣ်န့ၢ်စီၤအၤဘြၤဟၣ်, ဒီးကစၢ်ယွၤကလီၣ်ဖျါထီၣ်န့ၢ်ဒီးပှၤ, ဒ်ကစၢ်ယွၤလီၣ်ဖျါထီၣ်န့ၢ်ဝဲဒၣ် စီၤနိအၤလၢ ထံကလုာ်ဘၢတၢ်အဂီၢ်န့ၣ် ကစၢ်ယွၤအဲၣ်ဒိးလီၣ်ဖျါထီၣ်န့ၢ်ပှၤသ့ၣ်တဖၣ်ကိးဂၤဒဲး, ကစၢ်ယွၤအဲၣ်ဒိးလီၣ်ဖျါထီၣ်န့ၢ်ပှၤလၢ ကစၢ်ယ့ၣ်ၡူးခရံာ်န့ၣ် အဲၣ်ဒိးဟဲက့ၤလံ, ကစၢ်ယ့ၣ်ၡူးခရံာ်ကဟဲက့ၤန့ၣ် ဘူးထီၣ်လံ, မ့ၢ်နၤဒီးယၤသ့ၣ်တဖၣ်အံၤ ပ ready လံဧါ. မ့ၢ်ပတဲပှၤလၢပခိၣ်ပဃၢၤတၢ်သးခုကစီၣ်လံဧါ, မ့ၢ်ပပုၢ်ပဝဲၢ်သ့ၣ်တဖၣ်န့ၣ် ဒိးန့ၢ်ဘၣ်ကစၢ်ယ့ၣ်ၡူးခရံာ်လံဧါ. န့ၣ်တဂီၤညါအံၤန့ၣ် ယဟဲတဲဒၣ်ဝဲန့ၣ်န့ၣ် ကစၢ်ယွၤမၢယဟဲသံကွၢ်နသု, ကစၢ်ယွၤအိးထီၣ်ယထးခိၣ်လၢယကဟဲတဲဒၣ်လၢကစၢ်ယွၤခၢၣ်စး, ကစၢ်ယွၤသံကွၢ်နသု မ့ၢ်သု ready လံဧါ, ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤတနံၤညါအံၤန့ၣ် မ့ၢ်သု ready လံဧါ, တၢ်သံကွၢ်နီၤ. အိၣ်ကတဲာ်ကတီၤနသး ဒ်သိးကစၢ်ယ့ၣ်ၡူးခရံာ်ကဟဲက့ၤန့ၣ် ဘူးထီၣ်လံ, အိၣ်ကတဲာ်ကတီၤနသး, အိၣ်ကတဲာ်ကတီၤနသး, မၤလီၤတံၢ်က့ၤနတၢ်အိၣ်မူ. ပမ့မ့ၢ်ပှၤခရံာ်ဖိန့ၣ် ပဘၣ်မၤလီၤတံၢ်ပတၢ်အိၣ်မူဒီးကစၢ်ယွၤ. ပမ့မ့ၢ်ပှၤခရံာ်ဖိ ပမ့ၢ်တမၤလီၤတံၢ်ပတၢ်အိၣ်မူဒီးကစၢ်ယွၤဘၣ်န့ၣ် မုၢ်နံၤခံကတၢၢ်န့ၣ် ပဘၣ်လဲၤဟ့ၣ်တၢ်စံးဆၢဒီးကစၢ်ယွၤလီၤ. ပမ့မ့ၢ်ပှၤခရံာ်ဖိဒီး ပမ့ၢ်အိၣ်မူအီၤ, ပမ့ၢ်အိၣ်မူတ ဒီးယနၢ်ဟူဝဲတၢ်တခါနီၤ ယအဲၣ်ဒိးတဲ ပှၤအါဂၤန့ၣ် နၢ်ပၢၢ်ကမၣ်တၢ်, ပထူၣ်ဖျဲးထီၣ်လံ ပ รอดแล้ว គឺပဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤလံ, ပမၤတၢ်ဒဲးဘးသ့ၣ်တချုးသံဘၣ်န့ၣ် ပပီၢ်ယၢ်လီၤသးချုးလီၤ. ယအဲၣ်ဒိးတဲ ယအဲၣ်ဒိးသံကွၢ်ဒီပုၢ်ဝဲၢ်သ့ၣ်ဧၢ, တချုးလၢနသံဘၣ်န့ၣ် နမၤတၢ်ဒဲးဘးန့ၣ်မ့ၢ်မး, တချုးလၢနသံဘၣ်န့ၣ် ပီၢ်ယၢ်လီၤသးချုးတချုး, တၢ်တခါန့ၣ် ယတဲတီတီလီၤယၤန့ၣ် ယ ไม่เห็นด้วย ယတထံၣ်ဃုာ်ဒီးနၤဘၣ်. တၢ်လံာ်စီဆှံ ကစၢ်ယ့ၣ်ၡူးခရံာ်ဟဲအိၣ်ဖျဲၣ်လီၤလၢဟီၣ်ခိၣ်ချၢ ကစၢ်ယ့ၣ်ၡူးခရံာ်အိၣ်မူပျဲပှၤလၢာ်ကၠီလီၤ, ပဘၣ်အိၣ်မူကအံၤကအံၤန့ၣ်, အဃိသတးန့ၣ် ပမ့ၢ်တမၤလီၤတံၢ်ပတၢ်အိၣ်မူဖဲခဲအံၤဒံးဘၣ်န့ၣ်, ဖဲပအိၣ်မူခါပမ့ၢ်တမၤလီၤတံၢ်ဘၣ်န့ၣ် လၢပသံခါန့ၣ် ပကက့ၤလူ ယိၤတဲဒၣ်က့ၤလူလၢနၢ်ဘၣ်လၢ မ့ၢ်ယကထီဘၣ်မူခိၣ် ယကလီၤလၢနၢ်ရၢ်ဖိန့ၣ် အတမုာ်ဘၣ်နီၤ, ယအဲၣ်ဒိးတဲဒီပုၢ်ဝဲၢ်သ့ၣ်တဖၣ်အတမုာ်ဘၣ်နီၤ, အတမုာ်ဘၣ်အဃိသတးန့ၣ် မၤလီၤတံၢ်တၢ်အိၣ်မူ မၤလီၤတံၢ်တၢ်အုၣ်က့ၤခီၣ်က့ၤ ဒ်ပကိးလီၤသးလၢယွၤအဖိ ဒ်ပကိးလီၤသးလၢပှၤခရံာ်ဖိ ဒ်ပကိးလီၤသးလၢပှၤစူၢ်က့ၤနာ်က့ၤတၢ်အဖိန့ၣ် ပဘၣ်စံးဆါလိာ်သး ပဘၣ်သ့ၣ်ညါလိာ်သး ယၤအံၤန့ၣ် ယမ့ၢ်သံန့ၣ် တုၤလၢမူခိၣ်, ခဲအံၤန့ၣ် ကစၢ်ယ့ၣ်ၡူးခရံာ်မ့ၢ်ဟဲက့ၤန့ၣ် ယၤန့ၣ်တုၤလၢမူခိၣ်ပိာ်မုၣ်, နသ့ၣ်ညါလီၤနသးလံဧါ, မ့ၢ်နစံးဆါလီၤနသးလံဧါ, မ့ၢ်တစံးဆါလီၤနသးဘၣ်န့ၣ် တဂီၤညါအံၤ မၤလီၤတံၢ်က့ၤပတၢ်အိၣ်မူ, မၤလီၤတံၢ်မၤလီၤဆဲးက့ၤပကစၢ်ယွၤ, မၤလီၤတံၢ်က့ၤပတၢ်အဲၣ်ကစၢ်ယွၤ, မၤလီၤတံၢ်က့ၤ ပမၤလီၤတံၢ်တကးဘၣ်န့ၣ် ကစၢ်ယ့ၣ်ၡူးခရံာ်မၢလီၤပှၤဒ်လဲၣ်, ကစၢ်ယ့ၣ်ၡူးခရံာ်မၢလီၤဝဲဒၣ် လဲၤဒီးဒုးကဲထီၣ်ပှၤသ့ၣ်တဖၣ်န့ၣ် လၢယပျဲၢ်ယဘီၣ်အဝဲန့ၣ် မ့ၢ်နၤယၤမူဒါ, ပမူပဒါလၢပကဘၣ်တဲထီၣ်သးခုကစီၣ်, ကစၢ်ယွၤတဲဒီးဝဲတထံၣ်ဒီးလၢ တဘၣ်အိၣ်မူ เห็นแก่ตัว တဂ့ၤနီၤ, อย่าเห็นแก่ตัว อย่าอยู่แบบเห็นแก่ตัว တၢ်လၢအိၣ်မူဒီး อยู่แบบเห็นแก่ตัว န့ၣ် ခီပညီဝဲဒၣ်လၢ အိၣ်မူထံၣ်လီၤန့ၢ်ကစၢ်သးလီၤ. အဲၣ်လီၤန့ၢ်တၢ်ကစၢ်သးလီၤ တအဲၣ်ပှၤလၢပခိၣ်ဃၢဘၣ်. အဲၣ်ဒိးတဲလၢ ကစၢ်ယွၤန့ၣ် တ့လီၤပှၤန့ၣ် ကစၢ်ယွၤဒုးသ့ၣ်ညါပှၤ ကစၢ်ယွၤကလုၢ်ကထါ ပမၤလိဘၣ်ကစၢ်ယွၤကလုၢ်ကထါန့ၣ် ကစၢ်ယွၤအဲၣ်ဒိးသူဝဲပထးခိၣ်, အဲၣ်ဒိးသူဝဲပနၢ်, အဲၣ်ဒိးသူဝဲပစု, အဲၣ်ဒိးသူဝဲပခီၣ်, အဲၣ်ဒိးသူဝဲပကျိၣ်, အဲၣ်ဒိးသူဝဲပစ့, လၢပကတဲပှၤဂၤဖးပှၤလၢပခိၣ်ဃၢၤတၢ်သးခုကစီၣ်တၢ်ဖံးတၢ်မၤ ဘၣ်တဲကစၢ်ယွၤတၢ်မၤဂ့ၤ, ကစၢ်ယွၤ အဟ့ၣ်ပှၤတၢ်ကိးမံၤဒဲးလၢဟီၣ်ခိၣ်ချၢ, ဘၣ်ဆၣ်သနာ်က့လၢန့ၣ်အကျါန့ၣ် ဝဲဒၣ်အံၤန့ၣ် မ့ၢ်ပဟ့ၣ်ဆၢက့ၤကစၢ်ယွၤတၢ်လၢပတၢ်န့ၣ် ပဟ့ၣ်ဆၢဝဲတၢ်တမံၤမံၤဒၣ်, တခါလၢကစၢ်ယွၤဟ့ၣ်ပှၤန့ၣ် ပကဘၣ်ဟ့ၣ်ဆၢက့ၤကစၢ်ယွၤန့ၣ် မ့ၢ်ဝဲတၢ်တဲကစၢ်ယွၤကလုၢ်ကထါ, မ့ၢ်ဝဲတၢ်ပာ်ဖျါထီၣ်ကစၢ်ယွၤအတၢ်အဲၣ်လၢပတၢ်အိၣ်မူပူၤ, ကစၢ်ယွၤလိၣ်ဘၣ်ဝဲနၤဒီးယၤသ့ၣ်တဖၣ်လၢပကကဲဝဲကစၢ်ယ့ၣ်ၡူးခရံာ် လၢပကကဲဝဲကစၢ်ယ့ၣ်ၡူးခရံာ်လၢကၠိခဲခဲအံၤ, မ့ၢ်လၢကစၢ်ယ့ၣ်ၡူးခရံာ်န့ၣ် အသံလံ, ကစၢ်ယ့ၣ်ၡူးခရံာ်န့ၣ် အသံဂဲၤဆၢထၢၣ်သမူခဲအံၤန့ၣ် ကစၢ်ယ့ၣ်ၡူးခရံာ်အိၣ်လၢမူခိၣ်ဘီမုၢ်လံ, ကစၢ်ယ့ၣ်ၡူးခရံာ်သ့ၣ်နီၣ်နၤယၤသ့ၣ်တဖၣ်အတၢ်ထုကဖၣ်, သ့ၣ်နီၣ်နၤယၤသ့ၣ်တဖၣ်အတၢ်ထုကဖၣ်, ကစၢ်ယ့ၣ်ၡူးခရံာ်သ့ၣ်နီၣ်ပှၤတၢ်ထုကဖၣ် ဒ်သိးပကမၤနၢၤတၢ်လ့ပစီ ဒ်သိးပကမၤနၢၤတၢ်, ဒ်သိးပကတဲကစၢ်ယွၤကလုၢ်ကထါ အတၢ်သးခုကစီၣ်သ့ၣ်တဖၣ်ကမူထီၣ်က့ၤထီၣ်, အဃိသတးန့ၣ် ပတဒုးတၢ်လၢပကစၢ်ဘၣ်နီၤ, ထီဘိန့ၣ် ပှၤသ့ၣ်နီၣ်ပှၤလၢတၢ်ထုကဖၣ်န့ၣ်အိၣ်, ထီဘိန့ၣ် ယအဲၣ်ဒိးတဲဘၣ်နသုသ့ၣ်တဖၣ်, ပှၤဟီၣ်ခိၣ်ဖိမ့ၢ်တသ့ၣ်ညါနသုအတၢ်ဖံးတၢ်မၤဘၣ်ဆၣ်သနာ်က့န့ၣ် ကစၢ်ယွၤသ့ၣ်ညါဝဲ, ကစၢ်ယ့ၣ်ၡူးခရံာ်အိၣ်လၢကစၢ်ယွၤပၢ်ကစၢ်ယွၤစုထွဲန့ၣ် အမၤမနုၤလီၤ, အသ့ၣ်နီၣ်ပှၤလၢတၢ်ထုကဖၣ်, အဃိသတးန့ၣ် တဂီၤညါအံၤန့ၣ် ကစၢ်ယွၤလိၣ်ဘၣ်လၢနၤယၤသ့ၣ်တဖၣ်တဲပှၤကညီလၢတၢ်သးခုကစီၣ်, ကစၢ်ယွၤသံကွၢ်ယၤလၢ ယဘၣ်ဟဲက့ၤတဲတဂီၤညါအံၤန့ၣ်, ဘၣ်မနုၤလဲၣ်လၢပတဲတၢ်သးခုကစီၣ်တဘူၣ်ဘၣ်, ဘၣ်မနုၤလဲၣ်ပပာ်ထီၣ်စုလၢပှၤလိၤဆိးက့လိၤတဘူၣ်ဘၣ်, မ့ၢ်နပျံၤလၢနကိၢ်သးလၢနမဲာ်သၣ်ကဟးဂီၤ အဝဲသံကွၢ်ဝဲ, ဘၣ်မနုၤလဲၣ်အဝဲတၢ်သံကွၢ်န့ၣ်အကဲကဲ, အခီပညီကဲ အခီပညီလၢ တဘျီတခီၣ်မ့ၢ်ပမ့ၢ်တဲတၢ်သးခုကစီၣ်, ယမ့ၢ်တဲတၢ်သးခုကစီၣ်န့ၣ် မ့ၢ်ပှၤကတူၢ်လိာ်ယတၢ်, ယမ့ၢ်တဲတၢ်သးခုကစီၣ်မ့ၢ်ယမဲာ်ကဆှး, ကစၢ်ယ့ၣ်ၡူးခရံာ်အဲၣ်နၤ ကစၢ်ယ့ၣ်ၡူးခရံာ်သံလၢနဂီၢ်န့ၣ် ပတဲတဘူၣ်ဘၣ်ဒံဧါ, အဃိန့ၣ် ပကိးပမဲာ်ဆှး, ပမဲာ်ဆှး ကစၢ်ယွၤသံကွၢ်န့ၣ် သုမဲာ်ဆှးန့ၣ်ဧါ, မ့ၢ်လၢပတဲတဘူၣ်န့ၣ် မ့ၢ်ပမဲာ်ဆှးဧါ, အဃိသတးန့ၣ် ဒီး ပမၤတၢ်ကိးမံၤဒဲးန့ၣ် ကစၢ်ယွၤထံၣ်ဝဲလီၤ. ပတဲအီၤပှၤဂ့ၢ်ဘူး ပတဲအီၤပမၤတၢ်တဂ့ၤတဝါ ပမၤတၢ်အၢတၢ်သီလိၤ ပ follow မုၣ်ကီၤလံၢ်န့ၣ် ပမၤဘူးနီၤ. တၢ်လၢပတဲပှၤလၢပခိၣ်ဃၢၤ ကစၢ်ယ့ၣ်ၡူးခရံာ်အဲၣ်နၤ ကစၢ်ယ့ၣ်ၡူးခရံာ်သံလၢနဃိ ကစၢ်ယ့ၣ်ၡူးခရံာ်အဲၣ်ဒိးမၤဘျါနတၢ်ဆါ ကစၢ်ယ့ၣ်ၡူးခရံာ်အဲၣ်ဒိးဒီသဒၢနၤလၢ COVID-19 တၢ်ဆါ ပတဲမ့ၢ်တဘူၣ်ဘၣ်န့ၣ် မုၢ်တနံၤန့ၣ် ပဘၣ်က့ၤဟ့ၣ်က့ၤတၢ်စံးဆၢဒီးကစၢ်ယွၤ ဒီးတမံၤဒီးကစၢ်ယွၤသံကွၢ်ဝဲဒၣ် ပမၤတဘူၣ်ဘၣ် မ့ၢ်လၢပဘၣ်ယိၣ်လၢတဘျါဘၣ် ပပာ်လီၤစုလၢပှၤဆိးက့လိၤ ပမၤ ပဘါထုကဖၣ်လၢအဂီၢ်တဘူၣ်ဘၣ် ပကိၢ်သးလၢအတဘျါဘၣ် ပကိၢ်သးလၢပတၢ်နာ်တလၢပှဲၤဘၣ် no တမ့ၢ်ဘၣ်. တဂီၤညါန့ၣ် ကစၢ်ယွၤအဲၣ်ဒိးတဲဝဲ အဲၣ်ဒိးမၢယတဲတၢ်ဂ့ၢ်ဝဲအံၤလၢ ပာ်လီၤစုတခီ ပမူပဒါအိၣ်လၢပကပာ်လီၤစုလၢပှၤလိၤ ပဘါထုကဖၣ်လၢပှၤဂီၢ် အဝဲန့ၣ်ပမူပဒါ ပမၤပမူပဒါ ကစၢ်ယွၤန့ၣ်ကမၤမူဒါ ကစၢ်ယွၤမူဒါအိၣ်လၢမၤဘျါတၢ် ကစၢ်ယွၤမူဒါအိၣ်လၢဃုထၢပှၤတဂၤလၢအကမၤဘျါဝဲ အတမၤဘျါဝဲန့ၣ် အိၣ်လၢကစၢ်ယွၤတၢ်ဃုထၢပူၤ တမ့ၢ်အိၣ်လၢပတၢ်ဃုထၢပူၤဘၣ်. ကစၢ်ယွၤမ့ၢ်ထိးဘၣ်ပသးလၢပဘါထုကဖၣ်ပာ်ထီၣ်စုလၢပှၤလိၤ ပမ့ၢ်တဘါထုကဖၣ်န့ၣ် အကဲဒ်သိးပှၤန့ၣ် ပဃုထၢပှၤညီ ပဃုထၢ ပှၤတဂၤ ယအဲၣ်အီၤ ယအဲၣ်ဒိးဘါထုကဖၣ်လၢ ပှၤတဂၤ ယတပာ်ထီၣ်စုလၢလိၤ ယဘါထုကဖၣ်ဂီၢ် ကစၢ်ယွၤတဘၣ်သးဘၣ်. ကစၢ်ယွၤအဲၣ်ဒိးလိၣ်ဘၣ်လၢပကဘါထုကဖၣ်လၢပှၤကညီ ပပာ်လီၤစုလၢပှၤလိၤ. ကစၢ်ယ့ၣ်ၡူးခရံာ် အလိၣ်ဘၣ်လၢပကမၤတၢ်, ပကမၤခဲးန့ၢ်လၢအဂီၢ်, မ့ၢ်လၢကစၢ်ယ့ၣ်ၡူးခရံာ် အိၣ်လၢပပူၤခဲခဲန့ၣ် အလိၣ်ဘၣ်ပ body, လိၣ်ဘၣ်ပထးခိၣ်လၢပကဘါထုကဖၣ်တၢ်လၢအဂီၢ်. အဃိသတးန့ၣ် တဂီၤညါအံၤန့ၣ် ပမၤလၢအဂုၤအဂၤ ပမၤမ့ၢ်တသ့ဘၣ်, ပလဲၤလၢတၢ်ချၢ ပလဲၤမ့ၢ်တသ့ COVID-19 အကဲထီၣ် ပလဲၤမ့ၢ်တသ့ဘၣ်န့ၣ် မၤလၢ phone န့ၣ် ထိးအိၣ်ပှၤညီ ထိးအိၣ်ပှၤညီ တဲဒၣ်ဒီးအီၤ ဟ့ၣ်ဂံၢ်ဟ့ၣ်ဘါ ဘါထုကဖၣ်တၢ်လၢအဂီၢ်, ဘါထုကဖၣ်တၢ်လၢပပှၤကလုာ်ခဲအံၤအဂီၢ်, ဘၣ်စံးဃ့ၢ်မုၢ်ဟးဖျိး. သ့ၣ်နီၣ်ပပှၤကလုာ်လၢတၢ်ထုကဖၣ်အဂီၢ်, ပပှၤကလုာ်တနၢ်ဟူဝဲကစၢ်ယ့ၣ်ၡူးခရံာ်မံၤနီတဘျီဘၣ်န့ၣ် အိၣ်ဒံးဒီဒူၣ်. ပပှၤကလုာ်လၢအိၣ်လၢထံဆၢကီၢ်ဆၢ မံလၢပှၤလၢကျါတအီၣ်ဘၣ်တၢ်အီဘၣ်တၢ်ဘၣ် အိၣ်ဒံးဒီဒူၣ်အဃိန့ၣ် ပကသ့ၣ်နီၣ်သကိးလၢတၢ်ထုကဖၣ်, ပကသ့ၣ်နီၣ်သကိးပပှၤကလုာ်တၢ်ထုကဖၣ် ဒီးပကသ့ၣ်နီၣ်သကိးစ့ၢ်ကီး ပှၤလၢမၤတၢ်သးခုကစီၣ်သ့ၣ်တဖၣ်တၢ်ထုကဖၣ်, ပကသ့ၣ်နီၣ်စ့ၢ်ကီးပှၤလၢထူၣ်ဖျဲးထီၣ်ဝံၤသီ, ပှၤတနီၤနီၤန့ၣ် အထူၣ်ဖျဲးထီၣ်လံ, ထူၣ်ဖျဲးလံ အဲၣ်ဒိးမၤတၢ်ဒဲးဘး တကၠိဖိန့ၣ် အဝဲဂံၢ်ဘါစၢ်ဒံးဧါ, ဂံၢ်ဘါစၢ်ဒီးက့ၤလီၤဃ့ကဒါဒီး က့ၤလီၤဃ့ကဒါ က့ၤလီၤဃ့ကဒါ, မုၣ်ကီၤလံၢ်န့ၣ် အမၤဝဲမုာ်တဖှါလီၤ. ပှၤလၢအဝဲထူၣ်ဖျဲးထီၣ် တုၤလၢပှၤကညီတဂၤ ထူၣ်ဖျဲးထီၣ်တဲန့ၣ် အဝဲဒၣ် တၢ်ကပြုၢ်န့ၣ်နီၤ, တၢ်ကပြုၢ်န့ၣ် ကပြုၢ်ဒံးကီး ဒ်လၢမုၣ်ကီၤလံၢ်န့ၣ် ထံၣ်ဝဲဒံးကီးလီၤ. မုၣ်ကီၤလံၢ်န့ၣ် အကဲဟီၣ်ခိၣ်အကစၢ်အဃိသတးန့ၣ် ခဲခဲန့ၣ် မုၣ်ကီၤလံၢ်ထံၣ်ဆိဝဲ, မုၣ်ကီၤလံၢ်ထံၣ်ဝဲဒံးကီးန့ၣ် မုၣ်ကီၤလံၢ်အဲၣ်ဒိးဂုာ်ဝဲလီၤ. အဃိသတးန့ၣ် လၢပတၢ်ထုကဖၣ်န့ၣ် ကစၢ်ယွၤကစဲးကစဲး ယိၤတဲဒၣ်စဲးကစဲး, ကစၢ်ယွၤကလဲၤဒီးကမၤစၢၤဝဲဒၣ်ပှၤလၢသ့ၣ်တဖၣ်န့ၣ်အဂီၢ်, ကစၢ်ယွၤလိၣ်ဘၣ်ဝဲနထးခိၣ်, ကစၢ်ယွၤလိၣ်ဘၣ်ဝဲနတၢ်နာ်, ကစၢ်ယွၤလိၣ်ဘၣ်နမဲာ်ချံ, လိၣ်ဘၣ်နတၢ်စံးတၢ်ကတိၤ, လိၣ်ဘၣ်ဝဲနတၢ်ဂံၢ်တၢ်ဘါ ဒ်သိးနကဘါထုကဖၣ်. ပှၤလၢကမၤတၢ်န့ၣ် ကစၢ်ယွၤ, တုၤမ့ၢ်လၢပကဲပှၤဟီၣ်ခိၣ်ဖိန့ၣ် ကစၢ်ယွၤဟ့ၣ်လီၤပှၤတၢ်စိတၢ်ကမီၤလၢပထးခိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်လၢပကတိၤစၢဃာ်လၢဟီၣ်ခိၣ်ချၢ တၢ်ကစၢဃာ်န့ၢ်ပှၤလၢမူခိၣ်, ပကတိၤဒီၣ်တဲာ်လၢဟီၣ်ခိၣ်ချၢဒီး ပဆိၣ်ဂ့ၤလၢဟီၣ်ခိၣ်ချၢ ကစၢ်ယွၤကမၤန့ၢ်ပှၤနီၤ. အဝဲန့ၣ်လံာ်စီဆှံအၢၣ်လီၤတ့ၢ်တၢ်ဒီးပှၤ လၢဟီၣ်ခိၣ်မ့ၢ်ဂ့ၤ လၢမူခိၣ်မ့ၢ်ဂ့ၤ ကစၢ်ယွၤဟ့ၣ်လီၤပှၤတၢ်စိတၢ်ကမီၤအိၣ်လၢပထးခိၣ်လၢပစုပူၤ, ပမ့ၢ်တဟ့ၣ်ခွဲးလၢကစၢ်ယွၤဟဲလီၤဒီးမၤဘၣ်န့ၣ် ကစၢ်ယွၤဟဲလီၤမၤဝဲတသ့ဘၣ်. ပမ့ၢ်တဟ့ၣ်ခွဲးလၢကစၢ်ယွၤဆိၣ်ဂ့ၤဘၣ်န့ၣ် ကစၢ်ယွၤန့ၣ်ဆိၣ်ဂ့ၤတသ့ဘၣ်. ဘၣ်မနုၤလဲၣ် ယအဲၣ်ဒိးတဲန့ၣ် ကစၢ်ယွၤန့ၣ် အမၤတၢ်လၢယိၤတဲဝဲဒၣ် กฎของสวรรค์နီၤ, กฎของสวรรค์ အကဲတၢ်သိၣ်တၢ်သီဝဲ, အကဲဝဲတၢ်သိၣ်တၢ်သီလၢကစၢ်ယွၤအတၢ်သိၣ်တၢ်သီန့ၣ် ပှၤကညီမ့ၢ်တဟ့ၣ်ခွဲးဘၣ်န့ၣ် ကစၢ်ယွၤမၤလၢတသ့. အဃိသတးန့ၣ် ကစၢ်ယွၤန့ၣ် လိၣ်ဘၣ်ဝဲလၢနၤယၤသ့ၣ်တဖၣ် ကမၤသကိးတၢ်ဒီး ကစၢ်ယွၤလိၣ်ဘၣ်ဝဲပထးခိၣ်, ကစၢ်ယွၤလိၣ်ဘၣ်ပကိာ်ပူၤ. တဂီၤညါအံၤန့ၣ် ပကဘါထုကဖၣ်စ့ၢ်ကီးနီၤ, ပကဘါထုကဖၣ် ဖဲယဘါထုကဖၣ်နာ်က့ ဖဲန့ၣ် အိၣ်တဘျုးဂၤညါနီၤ, အိၣ်ပှဲၤဂၤလဲၣ်, ယဲၢ်ဂၤညါ. အဃိန့ၣ် ယလိၣ်ဘၣ်နသုတၢ်ထုကဖၣ်လၢကဆီၣ်ထွဲယၤတၢ်ထုကဖၣ် ယကဘါထုကဖၣ်, ယဃ့ကညးနသုလၢနကဘါထုကဖၣ်, ယကဘါထုကဖၣ်လၢယိၤကျိာ်လီၤနီၤ, ပှၤယဘါထုကဖၣ်လၢပှၤကညီတကျၢၤသးဘၣ်. အဃိန့ၣ် ယကဘါထုကဖၣ် ဖဲယဘါထုကဖၣ်ခါန့ၣ် ပကပာ်ဖှိၣ်ထီၣ်သးလၢသးတဖျၢၣ်ဃီ, ပတၢ်ဂ့ၢ်န့ၣ်အိၣ်တဘျုးထံၣ်ညါ, ပကကွၢ်လၢယွၤသးစီဆှံကဆှၢပှၤလၢပကဘါထုကဖၣ်လၢမနုၤလဲၣ်နီၤ, ပကဘါထုကဖၣ်သကိး. အိ hallelujah, hallelujah, praise the Lord, hallelujah. ပကကိးသတြီထီၣ်ကစၢ်ယွၤ, ပကကိးသတြီထီၣ်ယွၤလၢအမူဝဲတဂၤ, ပကကိးသတြီထီၣ်ယွၤလၢအဒုးန့ၢ်တၢ်လၢစီၤမိၤၡ့အဂီၢ်, ယွၤလၢအဒုးန့ၢ်တၢ်လၢစီၤဒၤဝံးအဂီၢ်, ပကကိးသတြီထီၣ်သကိး လၢပကလုၢ်လၢပတၢ်နာ်, ပကသ့ၣ်နီၣ်စ့ၢ်ကီးပှၤလၢပခိၣ်ဃၢၤအတၢ်ထုကဖၣ်. ပၢ်ဧၢ, ပစံးဘျုးနၤဒိၣ်မးလီၤ. ขอบคุณพระองค์ ขอบคุณพระองค์ ที่พระเจ้าทรงเลือกเรา ขอบคุณพระองค์ที่พระเจ้าทรงเปิดเผยและสำแดงพระลักษณะของพระเจ้าให้กับพวกข้าพระองค์ได้รู้จักพระองค์ พระบิดาเจ้าข้า พระองค์ทรงรู้ว่าเราเป็นใคร เราเป็นคนอย่างไร และพระองค์ทรงรู้ว่าเรากำลังเผชิญสิ่งใดอยู่ และพระองค์ทรงรู้ว่าเราเป็นใคร เรามาจากไหน เราผ่านอะไรมาบ้าง พระเจ้า เช้านี้พวกข้าพระองค์ทั้งหลายพร้อมใจ และเข้ามาหาพระองค์ พวกข้าพระองค์ขอกราบขมาอภัยทุกอย่างที่พวกข้าพระองค์นั้นละเมิด หรือไม่เชื่อฟัง หรือดำเนินชีวิตโดยเห็นแก่ตัว พวกข้าพระองค์ขอพระเจ้าทรงยกโทษให้กับพวกข้าพระองค์ พวกข้าพระองค์ยอมรับว่าพวกข้าพระองค์ยังมีจุดอ่อนอีกหลายอย่างพระเจ้า แต่ในเวลานี้ พวกข้าพระองค์ทั้งหลายนั้นพร้อมเข้ามาหาพระองค์ ในนามขององค์พระเยซูคริสต์เจ้า พวกข้าพระองค์ขออวยพรประเทศเพื่อนบ้าน ประเทศพม่า ชนเผ่าปกาเกอะญอ พระเจ้า พระบิดา หากเราดูด้วยตาของเรา เราอาจจะอยากจะหยุดสงคราม ไม่อยากให้สงครามเกิดขึ้น อยากให้การคืนดีนั้นเกิดขึ้น แต่พระวจนะคำของพระเจ้าเปิดเผยและสำแดงให้เรารู้ว่า นี่คือเป็นวาระที่พระเยซูใกล้เสด็จเข้ามาแล้ว พระเจ้า การกันดารอาหารก็จะตามเข้ามา สงครามต่างๆ จะเกิดขึ้นอย่างมากมาย แผ่นดินไหว ฟ้าผ่า ฝนตก น้ำท่วม มีอะไรอย่างมากมายที่เราไม่เคยเห็น และมันกำลังเกิดขึ้น พระเจ้า โรคระบาดต่างๆ พระบิดาเจ้าค่ะ ขอทรงโปรดเสริมกำลังพวกข้าพระองค์ ที่พวกข้าพระองค์ทั้งหลายนั้น จะได้รู้จักพระองค์มากขึ้น จะได้รู้จักน้ำพระทัยของพระเจ้ามากขึ้น จะได้เป็นคนที่เดินตามน้ำพระทัยของพระเจ้า พระเจ้าค่ะ ในเช้าวันใหม่นี้พวกข้าพระองค์ทั้งหลายขออวยพรผู้รับใช้ของพระเจ้าที่เดินแนวหน้า ขอทรงเสริมกำลังพวกเขา ขอพระเจ้าทรงปกป้องพวกเขา ในจุดอ่อนของเขา ในบางคน ทุกๆ คนที่เขามีจุดอ่อนนั้น อย่าให้เขาตกอยู่ในการล่อลวง อย่าให้เขานั้นตกอยู่ในอำนาจของมารซาตานเลย พระเจ้าเสริมกำลังเขา เราไม่อนุญาตให้มารซาตานนั้นจะแทรกแซงในเรื่องจุดอ่อนของเขา พระเจ้าค่ะ ในเช้าวันใหม่นี้ พระบิดา ขอทรงเสริมกำลังพี่น้องของข้าพระองค์ทั้งหลายที่เขากำลังบังเกิดใหม่จริงๆ ในเรื่องฝ่ายวิญญาณ ที่พระองค์บอกว่า จงรับบัพติศมาด้วยพระวิญญาณบริสุทธิ์และด้วยไฟ ให้ได้รับการเปลี่ยนแปลงใหม่ พระเจ้า มีพระองค์ผู้เดียวเท่านั้นที่จะสามารถเปลี่ยนมนุษย์คนบาปได้ ที่จะสามารถเปลี่ยนผู้ที่เย่อหยิ่งจองหองได้ ที่พระองค์ผู้เดียวที่จะเปลี่ยนมนุษย์ที่แข็งกระด้างกลายเป็นคนที่มีหัวใจที่อ่อนโยนที่รักได้เหมือนที่พระเยซูทรงรัก มีเพียงพระองค์ผู้เดียวเท่านั้น พระเจ้า เราขอกำลังจากพระองค์ เราขอฤทธิ์เดชของพระเจ้าทรงเทลงมา พระเจ้าค่ะ พระบิดา เช้าวันใหม่นี้ลูกขออวยพรให้กับพี่น้องของลูกทุกคนที่อยู่ในนี้ ให้กับพี่น้องทุกคนที่ได้ยินเสียงและฟังในเช้าวันใหม่นี้ พระเจ้า พระเจ้าค่ะ ลูกไม่สามารถเป็นคนที่แบ่งปันได้ ลูกไม่ใช่เป็นคนที่เรียนสูง แต่สิ่งหนึ่งที่ลูกมี ลูกมีหัวใจที่ปรารถนาอยากให้พวกเขาทุกคนนั้นได้รับความรอด เพื่อให้ทุกคนนั้นไม่ตกหล่น ไม่หล่นออกจากพระพรและพระคุณของพระเจ้าในวันสุดท้าย พระเจ้าค่ะ ขอทรงแตะต้องสัมผัสเขา ตั้งแต่หัวจรดปลายเท้า เสริมกำลังเขาอย่างอัศจรรย์ หากคนใดไฟเขากำลังจะหมดไหม้อยู่ หากคนใดน้ำของเขานั้นกำลังจะหมด ไหของเขากำลังจะหมด หากน้ำมันของใครกำลังจะหมด ขอพระเจ้าทรงเปิดประตูสวรรค์ในชีวิตของเขา จุดเทลงมาในเช้าวันใหม่นี้ ให้พวกเขานั้นลุกขึ้นมาและร้อนรนมากกว่าเดิม พระเจ้าค่ะ พระบิดา เราเข้ามาหาพระองค์ในนามขององค์พระเยซูคริสต์เจ้า ทุกอย่างที่เราทูลขอในวันนี้ พระองค์ทรงรู้ และพระองค์ทรงรู้ดียิ่งกว่าพวกข้าพระองค์ว่า ผู้ใดปรารถนาสิ่งใด ผู้ใดคู่ควรกับสิ่งใด พระเจ้า เราอนุญาตให้พระเจ้าเข้ามาและแทรกแซงทุกวิถีทาง พระเจ้า เราอนุญาตให้พระเจ้าเข้ามาและวางแผนของพระองค์ ขอให้น้ำพระทัยของพระเจ้าในชีวิตของพี่น้องของข้าพระองค์นั้นสำเร็จ พระเจ้าค่ะ สำเร็จและเกินคาด พระเจ้า เพราะว่าอีกไม่นาน พระองค์จะเสด็จและกลับมารับเจ้าสาวของพระเจ้า พระเจ้าสอนพวกข้าพระองค์ที่พวกข้าพระองค์นั้น ไม่หลับใหลกับความบาป ไม่อรุอร่อยกับความบาป ที่พวกข้าพระองค์ทั้งหลายนั้นจะเอาชนะเนื้อหนังความบาป และพร้อมที่จะจับมือไปกับพระองค์ พร้อมที่จะต้อนรับการเสด็จกลับมาครั้งที่สองของพระเจ้า พระเจ้า อาจจะมีคนมากมายที่ไม่ได้เชื่อเรื่องนี้ อาจจะมีคนมากมายที่ไม่ได้เข้าใจในจุดๆ นี้ แต่พระเจ้า พวกข้าพระองค์ทั้งหลายเชื่อ พวกข้าพระองค์เชื่อทุกตอนที่พระวจนะคำของพระเจ้ากล่าวกับพวกข้าพระองค์ พวกข้าพระองค์เชื่อว่าการเสด็จกลับมาครั้งที่สองนั้นมีอยู่จริง พระเจ้า ลูกอธิษฐานและอวยพรพี่น้องของข้าพระองค์ทุกคน พระเจ้า แตะสัมผัสหัวใจของเขา เปิดเผยสำแดงตัวตนของพระองค์ให้กับพวกเขาได้รู้จักพระองค์มากขึ้น ขอบคุณพระองค์ในเช้าวันใหม่นี้ ขอบคุณพระองค์ อธิษฐานในพระนามพระเยซูคริสต์เจ้า อาเมน อาเมน บายบาย